မုၢ်ဟါလီၤနီၢ်သးဂံၢ်ဘါ, တၢ်ဂ့ၢ် ပှၤဒၢးဆူမဲာ်ညါဒီးနၤယၤ. ယိၤဟၣ်အဆၢဒိၣ် 14 အဆၢဖိ 1, သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤဒီး စူၢ်က့ၤနာ်က့ၤယၤစ့ၢ်ကီးတက့ၢ်. ပတၢ်အိၣ်မူအတၢ်ဒိၣ်ထီၣ် ဒီးအတၢ်အိၣ်သးတဖၣ်န့ၣ် ဒိးသန့ၤထီၣ်ဝဲဒၣ်အသးလၢပတၢ်ကွၢ်ဃိၤတၢ် ဒီးလဲၤတၢ်လၢပတၢ်အိၣ်မူအတၢ်လဲၤကျဲန့ၣ်လီၤ. မ့ၢ်ပကွၢ်တၢ်ဆူလဲၣ်ဒီး လဲၤတၢ်လၢပတၢ်အိၣ်မူအကျဲန့ၣ်လဲၣ်. ပှၤကွဲးတၢ်တဂၤတဲဝဲဒၣ်လၢ နမ့ၢ်ကွၢ်ဝဲတၢ်ဆူနဃုာ်ဒီး နသးကကဒံကဒါလၢနတၢ်အိၣ်မူတၢ်လဲၤကျဲအပူၤန့ၣ်လီၤ. ဘၣ်ဆၣ် နမ့ၢ်ကွၢ်ထီၣ်တၢ်ဆူထးန့ၣ် နတၢ်အိၣ်မူကပှဲၤဒီးတၢ်သူၣ်မံသးမုာ် အိၣ်ဆူၣ်လၢနီၢ်ခိဒီးလၢနီၢ်သး, ဒီးနကမ့ၢ်ပှၤလၢအမၤနၢၤတၢ်တဂၤန့ၣ်လီၤ. တဘျီန့ၣ်သးစၢ်လၢအဒ့တနၢ်ပှၢ်ဆူအဝဲတဂၤန့ၣ်လီၤ. ဘၣ်တဘျီန့ၣ် အဝဲကဘၣ်ဒ့ဝဲတနၢ် လၢမူၤသးဖှံတၢ်ရဲၣ်တၢ်ကျဲၤတခါန့ၣ်လီၤ. မ့ၢ်လၢတၢ်သးဝံၣ်ကီဒိၣ်မးအဃိ, အဝဲဃ့အသရၣ်တၢ်မၤစၢၤလၢကကွၢ်လီၤအီၤလၢဒၢးတဖီခိၣ် ဒီးနဲၣ်အီၤန့ၣ်လီၤ. ဒ်အဝဲအသရၣ်နဲၣ်အီၤအသိး, အဝဲလူၤပိာ်ဝဲ, ဒီးအဝဲဒ့တၢ်ဘၣ်လီၤဘၣ်စးခဲလၢာ်လီၤ. ဒ်သးစၢ်တဂၤ အဝဲကွၢ်ထီၣ်ဝဲအသရၣ်အတၢ်နဲၣ်အီၤဒီး မၤဝဲအသိး, ပမ့ၢ်ကွၢ်ဃီၤတၢ်ဆူကစၢ်ယွၤအအိၣ်ဒီး အိၣ်မူဒ်ကစၢ်ယွၤအတၢ်နဲၣ်ဝဲပှၤအသိးန့ၣ်, တၢ်ခဲလၢာ်ကဘၣ်လီၤဘၣ်စး, ဒီးကမ့ၢ်တၢ်ဆိၣ်ဂ့ၤတၢ်သးခုလၢပတၢ်အိၣ်မူအပူၤန့ၣ်လီၤ. တၢ်ထုကဖၣ်, ပၢ်ယွၤဧၢ, မၤစၢၤပှၤဒ်သိး ပကကွၢ်ထီၣ်တၢ်ဆူနၤ, အိၣ်ဒီးတၢ်နာ်နၤလၢလၢပှဲၤပှဲၤ, ဒီးမၤလၤကပီၤနၤလၢပတၢ်အိၣ်မူအပူၤန့ၣ်တက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်.